ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အခဲအံၤ ပကလဲၤပာ်လီၤန့ၢ်ကဒီး ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ် ဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢပကညီဟီၣ်ကဝီၤပူၤ ဒီးအဝဲဒၣ်ကရံၣ်နံၤဟီၣ်ကဝီၤပူၤ တကပၤဒီး ပကလဲၤကဒီးဆူ ဘၣ်ထွဲဘၣ်ဃးဝဲဒၣ်ဒီးထံဒိၣ်ခိၣ်ယွၤတၢ်ဂ့ၢ်တၢ်ကျိၤသ့ၣ်တဖၣ်တဆံးတက့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢတပတီၢ်န့ၣ်မ့ၢ်ဝဲဒၣ် ပသ့ၣ်ညါလၢ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲစီၤထံးကီၢ်ဆၣ် တၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤ အသုးကလၢၤအသီတဖျၢၣ်လၢကိးဝဲဒၣ်လၢတူၢ်တဒါ သဝီဖဲဖဲန့ၣ်, ဒီးတၢ်ဂ့ၢ်တၢ်ကျိၤဒုးခဲအံၤ ခီဖျိလၢမူခိၣ်ကလံၤသီၣ်ဂီၤ တၢ်အိၣ်သး တၢ်ဆဲးကျိး internet သ့ၣ်တဖၣ်တဘၣ်လီၢ်ဘၣ်စးဒံးဘၣ်အဃိ, တၢ်ဂ့ၢ်တၢ်ကျိၤဟဲထီၣ်ဆိဝဲဒၣ်တနီၤ ဒီးတၢ်ကစီၣ်အလၢပှဲၤဒုးခါလၢကဟဲ, ဒီးတၢ်ကပာ်ဖျါထီၣ်ကဒါဝဲဒၣ်လၢတၢ်ကစီၣ်အဂၤသ့ၣ်တဖၣ်ကအိၣ်ဝဲန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ကညီဘၣ်ကီဘၣ်ခဲဒဲကဝီၤလၢအိၣ်သူၣ်လီၤသးလၢအံၣ်တူၢ်ထၣ်တကပၤ ပသ့ၣ်ညါဝဲဒၣ်လၢခဲခဲအံၤ ခီဖျိလၢမူခိၣ်ကလံၤသီၣ်ဂီၤအဃိ ထံလုၢ်ဘၢဝဲဒၣ်ကမျၢၢ်ဟံၣ်သ့ၣ်တဖၣ်ဟးဂီၤဝဲအဖျၢၣ် 200 ဘျဲၣ်တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်လီၢ်ခံကတၢၢ်တခါလၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲလၢကရံၣ်နံၤတၢ်ဒုးကစီၣ်လၢ 4 သီအတီၢ်ပူၤ စးထီၣ်ဖဲလၢ September 5 သီတုၤလၢ 8 သီနံၤ ကရံၣ်နံၤနုာ်လီၤခးဝဲသုးမီၤစိရိၤသုးကလၢၤ အဝဲစခါယဲၢ်ဖျၢၣ်အကျါ တၢ်မၤန့ၢ်ဝဲသုးမီၤစိရိၤတၢ်စုကဝဲၤတနီၤဒီး သုးမီၤစိရိၤသံဝဲအဂၤ 30 ဘျဲၣ်, ဒီးတၢ်ဖီၣ်သမူချုးဝဲအဂ့ၢ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တခါဘၣ်တခါလၢတနံၤညါအံၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် KNU အချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ် စီၤထံးအကီၢ်ဆၣ်ဖဲဖဲန့ၣ်န့ၣ် တၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢ KNLA UKNLA သုးက့နီၣ်ဂံၢ် 3 ဟီၣ်ကဝီၤပူၤ တၢ်ထီၣ်မၤန့ၢ်ဝဲသုးမီၤစိရိၤ ကိးဒၣ်လၢတူၢ်တဒါအသုးကလၢၤ လၢအအိၣ်ဆီလီၤသးလၢသဝီပူၤဖဲန့ၣ်, ဒီးတၢ်ဂ့ၢ်တၢ်ကျိၤန့ၣ် မ့ၢ်ဒ်လာ်အံၤအသိးလီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤစီၤထံးကီၢ်ဆၣ် လၢအမ့ၢ်ဝဲဒၣ်တူၢ်တဒါသဝီအပူၤန့ၣ် သုးမီၤစိရိၤအသုးကလၢၤလၢအအိၣ်ဆီလီၤသးဖဲန့ၣ် KNLA သုးက့ 3 ဒီး PDF ပာ်ဖှိၣ်တဖၣ်ထီၣ်မၤန့ၢ်ဝဲဒီးဒွဲၣ်အူကွံာ်ဝဲသုးမီၤစိရိၤအသုးကလၢၤခဲလၢာ်, ဒီးမၤန့ၢ်ဃုာ်ဝဲဃုာ်ဒီးစုကဝဲၤတၢ်ပီးတၢ်လီတဆံးတက့ၢ်န့ၣ်လီၤ. ဆၢကတီၢ်ဖဲလါ September 15 သီ 2024 ဂီၤခီဆၢကတီၢ်န့ၣ် စီၤထံးကီၢ်ဆၣ်တူၢ်တဒါသဝီ သုးမီၤစိရိၤအသုးကလၢၤလၢအဟဲထီၣ်ဆီလီၤအသးဖဲန့ၣ်န့ၣ် KNLA ဒီး PDF သုးပာ်ဖှိၣ်တဖၣ်ထီၣ်ကဝီၤခးဒီး ရှဲပျီကွံာ်ဝဲဒၣ်သုးကလၢၤန့ၢ်ဝဲဒၣ်ဒီတဖျၢၣ်ခဲလၢာ်န့ၣ်လီၤ. သုးမီၤစိရိၤတကပၤလၢအမ့ၢ်ဝဲ ခလရ 264 အသုးရ့ၣ်တကပၤနာ်က့ ခးဃီၤစၢၤဝဲကျိဖးဒိၣ်တကးဘၣ် ကဘီယူၤစ့ၢ်ကီးဟဲကွံာ်လီၤမ့ၣ်ပိၢ်ဖဲတၢ်ဒုးကတီၢ် ဒ်သိးအသုးကလၢၤသုတလီၤတဂ့ၤ ဘၣ်ဆၣ်သနာ်က့ KNLA ဒီး PDF ထီၣ်ရှဲပျီ ဒွဲၣ်ကွံာ်ဝဲသုးမီၤစိရိၤသုးကလၢၤန့ၢ်ဝဲခဲလၢာ်, တၢ်သူၣ်ထီၣ်တဖၣ်လၢသုးကရၢၢ်ပူၤစ့ၢ်ကီး ဘၣ်တၢ်ဒွဲၣ်အူဝဲခဲလၢာ်န့ၣ်လီၤ. တဝဲဒၣ်မ့ၢ်နီၤ ခီဖျိဆၢကတီၢ်ခဲအံၤ ခီဖျိဆၢကတီၢ်ခဲအံၤ တၢ်ဆဲးကျိးအဖီခိၣ် internet တဖၣ် တဂ့ၤဘၣ်အဃိဒီး တၢ်ဂ့ၢ်သ့ၣ်တဖၣ်လၢတၢ်ကပာ်ဖျါထီၣ်အီၤ အလၢလၢပှဲၤပှဲၤ တၢ်ဆဲးကျိးသ့ၣ်တဖၣ် ကဒံကဒါလီၤတဲာ် ခီပညီန့ၣ် တဲဒၣ်ဒီးအဝဲ internet တဂ့ၤဘၣ်ဒ်မ့ၢ်မူခိၣ်ကလံၤသီၣ်ဂီၤတၢ်ဂ့ၢ်အဃိ တၢ်ဂ့ၢ်တၢ်ကျိၤလၢအလၢပှဲၤတခီန့ၣ် တၢ်ဂုာ်ကျဲးစၢးစဲးပာ်ဖျါထီၣ်ကဒါက့ၤဝဲဆူမဲာ်ညါတပတီၢ် ဒီးကဒုးသ့ၣ်ညါဝဲထံဖိကီၢ်ဖိကမျၢၢ်န့ၣ်လီၤ. မ့မ့ၢ်လၢသုးမီၤစိရိၤအသုးကလၢၤဒုး တၢ်မၤန့ၢ်ဝဲခဲလၢာ်လံ, တၢ်ထီၣ်ရှဲပျီန့ၢ်လံ, တၢ်ဒွဲၣ်အူပျီကွံာ်ဝဲခဲလၢာ်တ့ၢ်လံန့ၣ်လီၤ. KNLA ဒီး PDF သုးပာ်ဖှိၣ်တကပၤ တၢ်သံတၢ်ဘၣ်ဒိဒုးတၢ်တအိၣ်နီတဂၤဒံးဘၣ်. ဆၢကတီၢ်ခဲအံၤလၢ ဆဲးကျိးတဘျီန့ၣ် တၢ်ဂ့ၢ်ဝဲအံၤမ့ၢ်ဝဲဒၣ် PDF Spring Warrior Clan ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. အဝဲစံးဝဲဒၣ်တၢ်ဂ့ၢ်အံၤန့ၣ်လီၤ. တၢ်ထီၣ်မၤန့ၢ်သုးမီၤစိရိၤအသုးကလၢၤဒီးဒွဲၣ်အူရှဲပျီကွံာ်ဝဲ သုးကလၢၤခဲလၢာ်ဝံၤန့ၣ် သုးမီၤစိရိၤအသံကၠိၣ်န့ၣ် တၢ်အိၣ်တီအသံဝဲဒၣ် 13 ဂၤ ဒီးတၢ်မၤန့ၢ်ဝဲဒၣ် RPG ခံခိၣ်, RPG ဆၢဖၢခံခိၣ်နီၤ ခီဖျိလၢအချံဖျၢၣ် 100 ဘျဲၣ် ဒီး 60 MM ခံခိၣ် ဒီးတၢ်မၤန့ၢ်ဝဲအချံ 51 ဖျၢၣ် စုကွံာ်မ့ၣ်ပိၢ်တဖၣ်ဒီး ကျိဒံအမ့ၢ် MA အဒိၣ်အစံး ခီပညီ MA 1 MA 2 တဖၣ်န့ၣ်မး 15 ခိၣ်ဒီး သုးတၢ်ပီးတၢ်လီအဂၤသ့ၣ်တဖၣ်အါအါဂီၢ်ဂီၢ်စ့ၢ်ကီး အဝဲ KNLA ဒီး PDF မၤန့ၢ်ဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ဖဲမဟါတဟါနီၤ လၢအပူၤလါ September 11 သီ 2024 အနံၤနာ်က့ ပသ့ၣ်ညါလၢ KNU ဒူပျၢ်ယၤကီၢ်ရ့ၣ် လၢပသ့ၣ်ညါဝဲဒၣ်ဝီၢ်ရီကီၢ်ဆၣ်အပူၤန့ၣ် လၢ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ KNLA ဒီး PDF ထီၣ်မၤန့ၢ်စ့ၢ်ကီးဝဲဒၣ်ဝီၢ်ရီကီၢ်ဆၣ်အပူၤ လိၣ်ရှါသုးကလၢၤစ့ၢ်ကီးအဃိ ဖဲန့ၣ်အခါန့ၣ် လၢသုးကလၢၤအပူၤန့ၣ် တၢ်သ့ၣ်ညါလၢသုးမီၤစိရိၤအသံကၠိၣ်န့ၣ် အိၣ်တီဝဲဃိးဂၤဒီး တနီၤဃ့ၢ်ဖျိးကွံာ်ဝဲဘၣ်ဒိဒီးသံ ဘၣ်ဒိဒီးဃ့ၢ်ဖျိးဝဲဒၣ်အဂၤ 30 ဘျဲၣ်အဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢအဝဲဒၣ် အဝဲ ပကညီဟီၣ်ကဝီၤ ဘၣ်ယၤသုးက့ 3 န့ၣ် ဘၣ်ယၤတၢ်တလါညါတီၢ်ပူၤန့ၣ် ထီၣ်ဝဲစခါန့ၣ်ခံဖျၢၣ်လံစ့ၢ်ကီးမ့ၢ်နီၤ လၢသုးက့ 3 တကပၤန့ၣ် ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ် KNLA ထီၣ်ဝဲဒၣ်န့ၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢပကလဲၤကဒီးခံဂၤတခါန့ၣ် ဘၣ်ထွဲဘၣ်ဃးလၢကညီဖိအတၢ်အိၣ်တၢ်ဆိးအလီၢ်လၢတၢ်ကဲထီၣ်သးလၢမူခိၣ်ကလံၤသီၣ်ဂီၤတၢ်အိၣ်သးတပၤမ့ၢ်နီၤ. ဒီးပသ့ၣ်ညါဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢသုးက့ယဲၢ်မုၢ်တြီၢ်ကီၢ်ရ့ၣ် လၢပသ့ၣ်ညါအဝဲဒၣ်မုၢ်တြီၢ်ကီၢ်ရ့ၣ် လၢအမ့ၢ်ဝဲအံတူၢ်ထၣ် ကီၢ်ပူၤကညီဘၣ်ကီဘၣ်ခဲဒဲကဝီၤအံၤ ဖဲအပူၤကွံာ်လါ September 13 သီအနံၤအပူၤန့ၣ် တၢ်စူးအါဝဲဒီးဃိၣ်လိာ်ကျိဆံးဒိၣ်ထီၣ်ဝဲအဃိ ဒဲကဝီၤပူၤကမျၢၢ်ဟံၣ်အဖျၢၣ် 300 ဘျဲၣ် sorry ယတဲမုၢ်ကီၢ် 200 ခဲ 300 ဘျဲၣ်မ့ၢ်နီၤ 300 ဘျဲၣ် ဟးဂီၤကွံာ်ဝဲအဂ့ၢ် ကညီတၢ်ဆီၣ်ထွဲမၤစၢၤကတၢ်မုာ်တၢ်ခုၣ်ပှၤဘျးစဲ KPSN ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဃိၣ်လိာ်ကျိဆံးဒိၣ်ထီၣ် နုာ်လီၤလုၢ်ဘၢဝဲဒၣ်ဒဲကဝီၤပူၤ ဟံၣ်လၢအအိၣ်ဘူးဒီးထံကျိနံၤတဖၣ်အဃိ ဟံၣ်တဖၣ်လီၤပှီၢ်ဝဲတစှၤန့ၢ်ဒံးအဖျၢၣ် 300 ဘၣ်အိၣ်ဝဲဒီး တကီၢ်ခါခဲအံၤဒ်သိးကဒိးန့ၢ်ဟံၣ်လီၤပှီၢ်နီၣ်ဂံၢ်နီၣ်ဒွးဒီးကမျၢၢ်တၢ်ဘၣ်ဒိ ဘၣ်ထံးစရီလီၤတံၢ်လီၤဆဲးအဂီၢ်န့ၣ် ဒဲကဝီၤပှၤဘၣ်မူဘၣ်ဒါ သမံသမိးမၤလီၤတံၢ်ဝဲအဖၢမုၢ်လီၤအဂ့ၢ် ကညီဆီၣ်ထွဲမၤစၢၤတၢ်မုာ်တၢ်ခုၣ်ပှၤဘျးစဲ အကရၢလၢမ့ၢ် KPSN KPSN committee မံၤ ဒ်ယမူ committee ဒ်ယမူ မံၤ ဒ်ယမူ ဒါခိၣ် sorry ဖးလံာ်ဘုတၢ်ကဲမးနီၤ ခီပညီအဲၣ်ဒိးတဲဝဲ KPSN အဝဲ committee အမူဒါခိၣ်လၢအမ့ၢ်ဝဲဒၣ် အဝဲစီၤအဲၣ်ဒိးဝါဆံစံးဝဲဒၣ်ဒ်န့ၣ်န့ၣ်လီၤ. တဲဝဲဒၣ်မးနီၤ အဝဲစံးဝဲလၢဃိၣ်လိာ်ကျိအံၤ လီၤဆီဒၣ်တၢ်ထံမ့ၢ်ထီၣ်တုၤလၢဟံၣ်ပူၤဘျီလံန့ၣ် ဟံၣ်သ့ၣ်တဖၣ်ဟးဂီၤလီၤပှီၢ်တကးဘၣ် ဟံၣ်လၢအမ့ၢ်တလီၤပှီၢ်ဘၣ်အပူၤတဖျၢၣ်ပူၤတဖျၢၣ်တခီန့ၣ် အပူၤအိၣ်ထဲကပံာ်လဲၤလဲၤလီၤ. ကပံာ်န့ၣ်တီၢ်ရၤမးအဃိန့ၣ် ပှၤဘၣ်မၤပျီက့ၤအီၤဖးနးညါန့ၣ်လီၤ. ခဲအံၤန့ၣ် ထံဒိၣ်ထီၣ်တဘျီ ဟံၣ်လၢအအိၣ်ဘူးဒီးထံနံၤသ့ၣ်တဖၣ်န့ၣ်ဒုး ထံနုာ်လီၤဘၢတဘျီ ပကွၢ်လၢဟီၣ်ကဝီၤတၢ်အိၣ်သးန့ၣ် လီၤပှီၢ်ဝဲကအိၣ်ဝဲလၢအဖျၢၣ် 300 ဘျဲၣ်တုၤလၢ 400 ညါ. ခဲအံၤဒဲကဝီၤခိၣ်ဟးမၤလီၤတံၢ်လီၤဆဲးဝဲဟံၣ် ဟးဂီၤအနီၣ်ဂံၢ်အဖၢမုၢ်လီၤ. ဒီးဒ်န့ၣ်အသိး လၢကမျၢၢ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတကပၤသနာ်က့ တၢ်သမံသမိးဝဲအဖၢမုၢ်လီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. တၢ်လၢထံဒိၣ်ခိၣ်ယွၤဒ် ပယီၤကိးဝဲ တောင်ကျရေ မ့ၢ်နီၤ ထံကစၢၢ်နီၤ ထံလၢဟဲလၢထံခံ အဝဲယွၤလီၤန့ၣ် ဒီးမဲာ်တကပံာ်န့ၣ် ဘၣ်ဂီၢ်မးဒၣ်မး အဝဲသ့ၣ်ပံာ်ဒၣ်တပှၢ်လီၤတဖၣ်န့ၣ်မ့ၢ်နီၤ အဝဲအဃိန့ၣ် ကၢဘၣ်ကီဒိၣ်မး တုၤလၢအိၣ်တီၢ်လၢဟံၣ်ပူၤဒုး မ့ၢ်ဃၢထီၣ်ဃၢထီၣ်ပၠးဒီး အဝဲဟံၣ်လၢန့ၣ်ဒီး မ့ၢ်ဒဲကဝီၤဟံၣ်တပသ့ၣ်ညါတၢ်လီၤမ့ၢ်နီၤ. မ့မ့ၢ်လၢတၢ်ဖီလာ်တၢ်ဂ့ၢ်ကီဒိၣ် မ့မ့ၢ်လၢဘၣ်တၢ်တ့အီၤလၢဖုဒါဘၣ်ဒုးဒီး ထံထီၣ်မ့ၢ်ထီၣ်တုၤလၢဖီခိၣ်လီၤပှီၢ်သံလီၤမ့ၢ်နီၤ ဃၢထီၣ်မဲာ်သ့ၣ်တဖၣ်ဆီၣ်သနံးမ့ၢ်နီၤ. ဒီးလၢန့ၣ်အမဲာ်ညါန့ၣ် တကီၢ်ခါခဲအံၤ ထံလီၤကဒါက့ၤလံ အိၣ်ဝဲဘၣ်ဆၣ်ခီဖျိဟံၣ်တဖၣ်လီၤပှီၢ်ဝဲအဃိ ကမျၢၢ်လီၢ်ကဝီၤဖိတဖၣ်က့ၤအိၣ်ဆိးဝဲလၢအနီၢ်ကစၢ်ဟံၣ်ဃီတသ့ဒံးဘၣ်. အဖီခိၣ်အိၣ်ဆိးဝဲဒီးပှၤလၢဟံၣ်အိၣ်လၢတၢ်လူၢ်ခိၣ်တဖၣ်အသိးအကျါလီၤအဂ့ၢ်န့ၣ် စံးအါထီၣ်ဝဲဒၣ်ဒ်န့ၣ်န့ၣ်လီၤ. တဲဝဲဒၣ်မ့ၢ်နီၤ ဒီး တကဒီးဒံးဘၣ်ဒ်သိး ကမျၢၢ်လီၢ်ကဝီၤတဖၣ်န့ၣ် ကက့ၤသူၣ်ထီၣ်ဘှီထီၣ်ကဒါက့ၤ အိၣ်ဆိးဝဲလၢအနီၢ်ကစၢ်ဟံၣ်ဃီကသ့အဂီၢ်န့ၣ် တကီၢ်ခါခဲအံၤ တၢ်မၤပျီမၤရှဲကဆှီထီၣ်က့ၤဝဲတၢ်လီၢ်တၢ်ကျဲအဖၢမုၢ်အသိး လီၢ်ကဝီၤတဖၣ်အံၤ လိၣ်ဘၣ်ဝဲဟံၣ်ဃီတၢ်ပီးတၢ်လီ တၢ်အီၣ်တၢ်အီဒီးတၢ်ကူတၢ်သိးတဖၣ်အဂ့ၢ်ဂီၤအူ အိၣ်ဝဲအဂ့ၢ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်လီၤ. တကတီၢ်ဃီန့ၣ် အံတူၢ်ထၣ်လီၢ်အိၣ်ကမှံတၢ်လီၢ်အံၤမ့ၢ်ဝဲ လီၢ်ထဲတတီၤဧိၤလၢအအိၣ်ဝဲလၢကီၢ်ရ့ၣ်ထးခီတကပၤဒီး အိၣ်ဝဲလၢဃိၣ်လိာ်ကျိ ဃိၣ်လိာ်တၢ်မုာ်တၢ်ခုၣ်ကရၢၢ်ဟီၣ်ကဝီၤပူၤအဃိ ကမျၢၢ်လီၢ်ကဝီၤဖိတဖၣ်အံၤ ကဃုဖံးဃုမၤအီၣ်တညီတဘှါ တညီတဘှါဘၣ်ဒီး တညီတဘှါဘၣ်ဒီး တကီၢ်ခါခဲအံၤ သဂၢၢ်ဘၣ်ဝဲန့ဆၢၣ်တၢ်တတၢၤတနါအဖီခိၣ် ကဲထီၣ်ဝဲတၢ်ကီတၢ်ခဲအဝဲသ့ၣ်တဖၣ်အဂီၢ်ဒိၣ်မးအဂ့ၢ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး အံတူၢ်ထၣ်ကညီဘၣ်ကီဘၣ်ခဲဒဲကဝီၤအံၤ အပူၤကွံာ် 2006 ကီၢ်ပယီၤအပူၤ ပယီၤသုးပဒိၣ်တဖၣ်မၤဝဲတၢ်ထီၣ်ဒုးသုးကျိၤတၢ်ဟူးတၢ်ဂဲၤလၢ KNU သုးက့ခံ တီအူကီၢ်ရ့ၣ် တၢ်ပၢဟီၣ်ကဝီၤပူၤအဆၢကတီၢ် ကမျၢၢ်လီၢ်ကဝီၤဖိတဖၣ်ဘၣ်ပာ်တ့ၢ်လီၢ်ကျဲ ဃ့ထီၣ်ကွံာ်ဝဲအဃိ လၢကအိၣ်ဆိးဝဲ တစိၢ်တလီၢ်အဂီၢ် ပှၤဘၣ်မူဘၣ်ဒါတဖၣ်ရဲၣ်ကျဲၤန့ၢ်အဝဲသ့ၣ်တဖၣ်ဖဲ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ မုၢ်တြီၢ်ကီၢ်ရ့ၣ်ဃိၣ်လိာ်ကျိနံၤတၢ်လီၢ်အပူၤအံၤန့ၣ်လီၤ. အဝဲသ့ၣ်တဖၣ်အံၤ အနီၣ်ဂံၢ်နီၣ်ဒွးကအိၣ်ဝဲဒၣ်ပှၤအဂၤ 2000 ဃၣ်ဃၣ်အဂ့ၢ် သ့ၣ်ညါဘၣ်ဒ်ပှၤဘၣ်မူဘၣ်ဒါတဖၣ်စံးဝဲအသိးန့ၣ်လီၤ. အဝဲန့ၣ်ဒုးမ့ၢ်လီၤမ့ၢ်နီၤ အဝဲအံတူၢ်ထၣ်ဒဲကဝီၤန့ၣ်ဒုး ဖဲ 2006 2006 န့ၣ်ဒုး တၢ်မၤဝဲမ့ၢ်သုးက့ခံန့ၣ် ပှၤဒၣ်စံၣ်ဒီဒူၣ်ညါမ့ၢ်နီၤ. တနီၤနီၤဒုးခဲဒုး ယဆိကမိၣ်တမ့ၢ်ထဲလၢသုးက့ခံတဘ့ၣ်ဘၣ်မ့ၢ်နီၤ, သုးက့သၢမ့ၢ်ဂ့ၤ ဒီးတနီၤနီၤဒုးသုးက့အဂၤန့ၣ် ကလဲၤအိၣ်ခဲသုးထီၣ်သးတကိးစ့ၢ်ကီးလီၤမ့ၢ်နီၤ. တၢ်လီၢ်အါတီၤခီဖျိလၢတၢ်ဒုးတၢ်ယၤဆၢကတီၢ်အံၤမ့ၢ်နီၤ, ခီပညီဘၣ်ကီဘၣ်ခဲလံဒီး ဘၣ်ကီဘၣ်ခဲကထၢလီၤမ့ၢ်နီၤ. လၢပမ့ၢ်ကွၢ်လၢ ဟီၣ်ကဝီၤဒုးယၤတၢ်ဖံးတၢ်ကပၤဒီး မီၤစိရိၤတၢ်ဆီၣ်သနံး ဒီးမူခိၣ်ကလံၤသီၣ်ဂီၤတကပၤ တၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒုး အိၣ်ဝဲဒၣ်ဒီဒူၣ်ဒီထၢလီၤ. ခဲအံၤဒုးပသ့ၣ်ညါစ့ၢ်ကီးလီၤလၢခူပူၤဝ့ၢ်ပူၤနာ်က့ ဟံၣ်ဒိၣ်ကျိၣ်ထီလၢဘၣ်တၢ်သူၣ်ထီၣ်လၢ engineer ပှၤကူၣ်ဘၣ်ကူၣ်သ့မးလီၤပှီၢ်သ့ဒံးဒုးနီၤ, ဒဲကဝီၤဟံၣ်ပတီၢ်ဒုးလၢထံခိၣ်ဒိၣ်ယွၤဒ်ဒုး ပတဲအလီၢ်တအိၣ်လၢၤဘၣ်မ့ၢ်နီၤ. ခီဖျိဒုးလီၤပှီၢ်သ့လီၤမ့ၢ်နီၤ. အဃိသတးဒီးမ့ၢ်တၢ်ကီတၢ်ခဲ တၢ်သံတၢ်ပှၢ်စရီဒီးပှၤဃုထၢ ဃုသမံသမိးအဖၢမုၢ်လီၤမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါ ဘၣ်ဃးဝဲဒၣ်လၢကရံၣ်နံၤအတၢ်ဒုးကစီၣ်တၢ်ပာ်ဖျါတၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်မ့ၢ်နီၤ. ဒီးကရံၣ်နံၤ ပမ့ၢ်စံးလၢကရံၣ်နံၤသနာ်က့န့ၣ် ပကညီမ့ၢ်ဒၣ်ကညီစၢၤသၢလီၤ. ဘၣ်မနုၤအဃိလဲၣ် ပကညီဖိန့ၣ်အိၣ်ဆိးအိၣ်ဖဲန့ၣ်ဒီဒူၣ်လီၤ. ဒီးမၤသကိးဖံးသကိးမၤသကိးတၢ်လီၤ. မ့ၢ်ဝဲတၢ်ပၢၢ်ဆၢ စုဒုၣ်စုတီၤတၢ်ပာ်ဖှိၣ်သးတခါလၢအဘၣ်ထွဲဘၣ်ဃးဘၣ်လၢအစဲဝဲဒၣ်ဒီး KNU KNLA စ့ၢ်ကီးန့ၣ်လီၤ. အဝဲသ့ၣ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. ကရံၣ်နံၤကီၢ်စဲၣ်လၢအမ့ၢ်ဝဲဒၣ် ရှမ်းတောင် ခီပညီန့ၣ် ကရံၣ်နံၤကီၢ်စဲၣ်ဒီးယိၤဒိၣ်ကီၢ်စဲၣ်အဆၢမ့ၢ်နီၤ, ရှမ်းတောင်ကီၢ်ဆၢတကပၤ လၢပသ့ၣ်ညါဝဲသုးမီၤစိရိၤအသုးစခါ သုးစခါလၢအစီလီၤအသးဖဲကိးဒၣ်လၢ လွဲၢ်လ့လ့ လွဲၢ်လ့လ့ လွဲၢ်လ့လ့ဝ့ၢ်ဒီး သုးမီၤစိရိၤအသုးကလၢၤလၢအဆံးတဖၣ် ကရံၣ်နံၤသုးပာ်ဖှိၣ်တဖၣ်နုာ်လီၤခးဝဲအဃိ သုးမီၤစိရိၤတကပၤတၢ်သံတစှၤန့ၢ်ဒံးအဂၤ 30 ဘၣ်ဒီး တၢ်ဖီၣ်သမူချုးဝဲအိၣ်ဝဲတနီၤ လၢတၢ်ဂ့ၢ်ဝဲအဖီခိၣ်တကပၤဘၣ် တၢ်ဒုးကတီၢ်ခီဖျိလၢသုးမီၤစိရိၤသ့ၣ်တဖၣ် သူဝဲဒၣ် ကလံၤသုး မ့မ့ၢ် drone ကဘီယူၤ ဒီးတၢ်ခးလီၤကျိဖးဒိၣ်သ့ၣ်တဖၣ်လီၤတဲာ်ဝဲလၢကမျၢၢ်ထံဖိကီၢ်ဖိ တၢ်လီၢ်တၢ်စိၤအလီၢ်ဟံၣ်ကျါဒီး ကမျၢၢ်သံဝဲလွံၢ်ဂၤအဂ့ၢ် ဘၣ်ဒိဝဲယဲၢ်ဂၤစ့ၢ်ကီးန့ၣ် KNDF လၢအမ့ၢ်ဝဲကရံၣ်နံၤတၢ်ဒီသဒၢဝဲၤကျိၤပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ကဲထီၣ်တ့ၢ်အသးတၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်ဆၢကတီၢ်ဖဲလါစဲးပထ့ဘၢၣ် 5 သီ 2024 အနံၤန့ၣ် ကရံၣ်နံၤသုးပာ်ဖှိၣ်တဖၣ်စးထီၣ်ထီၣ်ခးဝဲဒၣ် သုးမီၤစိရိၤအသုးကလၢၤလၢအိၣ်ဆီလီၤအသးဖဲ ကရံၣ်နံၤဒီး ရှမ်းတောင် ကီၢ်ဆၢ လၢအမ့ၢ်ဝဲဒၣ် လွဲၢ်လ့လ့စခါ ဝ့ၢ်ပူၤသုးကလၢၤအဂၤသ့ၣ်တဖၣ်မ့ၢ်ဂ့ၤ, ဒီးကိးဒၣ် ကၠီၣ်ကိစခါ, ဒီးကိးဒၣ် ကိၣ်စိစခါ, ဒီးအီၣ်ပလးစခါ, ဒီးကယါလ့ တၢ်ဝါတၢ်ကိစခါ, ဒီးသုးမီၤစိရိၤသုးကလၢၤသ့ၣ်တဖၣ်အံၤ ဘၣ်တၢ်နုာ်လီၤခးဝဲဒၣ်တုၤဝဲဒၣ်လၢလါစဲးပထ့ဘၢၣ် 8 သီ 2024 အနံၤ, တၢ်ဆၢကတီၢ်ယံာ်ဝဲ 4 သီအတီၢ်ပူၤအံၤ တၢ်ဒုးကဲထီၣ်တ့ၢ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဒုး 4 သီအတီၢ်ပူၤအံၤန့ၣ် သုးမီၤစိရိၤသံဝဲဒၣ် 34 ဂၤဒီး ဘၣ်တၢ်ဖီၣ်သမူချုးဝဲဒၣ်သၢဂၤ, တၢ်မၤန့ၢ်ဝဲဒုၣ်ဒါ တၢ်စုကဝဲၤဒိၣ်ဆံးကျိဒိၣ်ကျိဆံးသ့ၣ်တဖၣ်န့ၣ် 24 ခိၣ်န့ၣ်လီၤ. သုးမီၤစိရိၤတကပၤတၢ်ဒုးကတီၢ်တၢ်သံတၢ်ဘၣ်ဒိအါအဃိ အဝဲသ့ၣ်ကဘီယူၤ drone ကျိဖးဒိၣ်တဖၣ်န့ၣ် သူဝဲဒၣ်ဒိၣ်ဒိၣ်မုၢ်မုၢ်ဒီး ခးလီၤတၢ်ဟဲလီၤတၢၤလီၤမ့ၣ်ပိၢ်အါအါဂီၢ်ဂီၢ်စ့ၢ်ကီးအဃိ သုးမီၤစိရိၤတကပၤခးတပျုာ်တပျီၤလီၤတၢ် ဖဲခိၣ်ကတိၤနၢ်ကလိၤအဃိတကးဘၣ်အမဲာ်ညါ ကျိဖးဒိၣ်ချံတနီၤလီၤတဲာ်ဝဲဒၣ်လၢတၢ်တမ့ၢ်ဝဲတၢ်ဒုးကဲထီၣ်ဟီၣ်ကဝီၤတၢ်လီၢ်တဖၣ်ဘၣ်ဒီး လီၤတဲာ်ဝဲလၢကိးဒၣ်လၢ လွဲၢ်လ့ဝ့ၢ်ပူၤ လၢလွဲၢ်လ့လ့အဝ့ၢ်ပူၤ လၢကဝီၤဒ့တဖၣ်အပူၤ လီၤတဲာ်ဝဲလၢသဝီဖိသ့ၣ်တဖၣ်ဟံၣ်ဃီအဖီခိၣ်အဃိ ဟဲတၢၤလီၤကထၢဃုာ်ဝဲဒၣ်ဒီး drone မ့ၣ်ပိၢ်အဃိသတးန့ၣ် ပှၤသဝီဖိသံဝဲဒၣ်လွံၢ်ဂၤ မ့ၢ်ဝဲဒၣ်ပိာ်မုၣ်တဂၤ ပိာ်ခွါသၢဂၤဒီးဘၣ်ဒိဝဲဒၣ်ယဲၢ်ဂၤအဂ့ၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤဒၣ်လဲာ် လွဲၢ်ကီၢ် လွဲၢ်လ့လ့ ဒီးစံစဲၣ် ကျဲမုၢ်ဖးဒိၣ်တဖၣ်အဘၢၣ်စၢၤကယၢ်ခီယၢ်ခီန့ၣ် ကရံၣ်နံၤတၢ်ပၢၢ်ဆၢသုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဒ့ၣ်ဝဲဒိၣ်ဒိၣ်မုၢ်မုၢ်တုၤလၢခဲခဲအံၤအဖၢမုၢ်န့ၣ်လီၤ. တၢ်ဂ့ၢ်အံၤအဃိ ထံဖိကီၢ်ဖိကမျၢၢ်တဖၣ် မ်ကအိၣ်ဒီးတၢ်ပလီၢ်သး ဒီးကသူဝဲဒၣ် တၢ်ဒီသဒၢတၢ်ခူၣ်တၢ်ပူၤသ့ၣ်တဖၣ်မ့ၢ် ကသုးလီၢ်သုးကျဲတၢ်ပူၤဖျဲးအလီၢ်အဂ့ၢ်န့ၣ် ကရံၣ်နံၤ တၢ်ဒီသဒၢလၢအမ့ၢ်ဝဲ KNDF ဟ့ၣ်ပလီၢ်စ့ၢ်ကီးဝဲထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢကရံၣ်နံၤ ဒီးပကညီဟီၣ်ကဝီၤတကပၤန့ၣ်လီၤ. ဒီးဆၢကတီၢ်ခဲအံၤဒ်ပသ့ၣ်ညါသၢလီၤမ့ၢ်နီၤ လၢတၢ်ဒုးတၢ်ယၤလၢကညီဟီၣ်ကဝီၤပူၤဒုးအိၣ်ဝဲဒၣ်ဒိၣ်ဒိၣ်မုၢ်မုၢ်အဆၢကတီၢ်စ့ၢ်ကီးလီၤ. ဒီးမူခိၣ်ကလံၤသီၣ်ဂီၤခဲခဲဒုးလီၤကယၤဝဲတစဲးလံ ဘၣ်ဆၣ်သနာ်က့တၢ်လီၢ်တနီၤနီၤဒုး တလဲၤသးလၢအဂ့ၢ်အဝီဒံးဘၣ်. ဒီးဆၢကတီၢ်ခဲအံၤလၢ အ့ရှၢမုၢ်ထီၣ်တကပၤအံၤန့ၣ် ပသ့ၣ်ညါဝဲဒၣ်လၢ မူခိၣ်ကလံၤသီၣ်ဂီၤသ့ၣ်တဖၣ်န့ၣ် အဝဲဒၣ်တၢ်အိၣ်သး အဝဲကဲထီၣ်သး ဒိၣ်ဒိၣ်မုၢ်မုၢ် အခဲအံၤန့ၣ်လၢယူရိၤတကပၤနာ်က့န့ၣ် ကက့ၤစးထီၣ်ကဒါလီၤ. ဘၣ်ဃးလၢမူခိၣ်ကလံၤသီၣ်ဂီၤတၢ်အိၣ်သးအဃိန့ၣ် ပသ့ၣ်ညါလၢထံဒိၣ်ကီၢ်လဲၢ်လၢယူရိၤတကပၤနာ်က့ ခဲအံၤအဝဲသ့ၣ်ကတဲာ်ကတီၤဝဲဒၣ်တၢ်အိၣ်တၢ်ဆိးအလီၢ်အကျဲဒီးမၤဂ့ၤထီၣ်ဝဲမ့ၢ်နီၤ. ဒီးမ့မ့ၢ်ခဲခဲအံၤ ပသ့ၣ်ညါဝဲဒၣ်လၢချၢၣ်လွံၢ်ထူၣ်ကီၢ်ရ့ၣ်လၢသုးက့ခံ တီအူကီၢ်ရ့ၣ်လၢပၢၤလးတကပၤ ပမ့ၢ်တဲတၢ်ကတိၤန့ၣ်လၢ အဝဲဒၣ် ပကတဲယၤလၢပကိဟီၣ်ကဝီၤဒ်န့ၣ်မ့ၢ်နီၤ. တၢ်လီၢ်သ့ၣ်တဖၣ်န့ၣ် ခဲခဲအံၤန့ၣ် အဝဲဒၣ်တၢ်ဆဲးကျိးတနီၤနီၤတန့ၢ်လၢၤဘၣ်နီၤ, လၢကညီဖိတၢ်ပၢတၢ်ဆှၢဟီၣ်ကဝီၤနာ်က့တနီၤနီၤန့ၣ် တန့ၢ်ဘၣ်. ခီပညီတၢ်ဆဲးကျိးလၢတၢ်ကီတၢ်ခဲအိၣ်ထီၣ်ဝဲတန့ၢ်လၢၤဘၣ်န့ၣ်နီၤ, တၢ်ကီတၢ်ခဲအိၣ်ထီၣ်ဝဲလၢတၢ်ကတိၤစၢၤမၤစၢၤလိာ်သးလၢ ခီပညီတၢ်ကလူၤဝဲဒၣ် ဒီးကျဲမုၢ်ကျဲဘိသ့ၣ်တဖၣ်စ့ၢ်ကီးန့ၣ် ကလဲၤလၢသိလ့ၣ်တသ့လၢၤဘၣ်. ခီဖျိလၢထံလုၢ်ဘၢဒီးကျဲဟးဂီၤသ့ၣ်တဖၣ်အိၣ်ဝဲအဃိဒီး ဘၣ်သူဝဲလၢထံ ဒီးဟီၣ်ကဝီၤတၢ်လီၢ်တနီၤနီၤ ပှၤကမျၢၢ်တနီၤနီၤအိၣ်တီၢ်ကတာ်ထီလီၤမုၢ်လီၤမၢ်အိၣ်ဝဲလၢတၢ်ဆဲးကျိးတန့ၢ်ဒံးဘၣ်လၢဟီၣ်ကဝီၤ တတီၤဘၣ်တတီၤလၢမူခိၣ်ကလံၤသီၣ်ဂီၤအဖီခိၣ် တကပၤတခီဒ်န့ၣ် လၢတၢ်ဒုးတၢ်ယၤတကပၤစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီးမ့ၢ်ဝဲတၢ်ဂ့ၢ်ကီဖးဒိၣ်န့ၣ်လီၤ. ခဲအံၤလၢဝ့ၢ်ဖၣ်အၣ်အပူၤနာ်က့ နီၤ ဟီၣ်ကဝီၤတၢ်လီၢ်တနီၤနီၤ လၢပှၤကမျၢၢ်လၢအိၣ်တီၢ်ဒံးလၢထံကျါလၢ တပူၤဖျဲးဝဲဆူနီၤ ခိခိၣ်လၢတၢ်သူတၢ်စီၣ်လီၢ်ဒံးဘၣ်န့ၣ် အိၣ်ဝဲဒီဒူၣ်ဒီထၢစ့ၢ်ကီးန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကကွၢ်စးတၢ်အိၣ်သးလၢခါလၢကဟဲမ့ၢ်နီၤ, မ့မ့ၢ်လၢသုးက့သၢလၢကိးဝဲဒၣ်လၢ အဝဲဒၣ်မုၣ်ကီး တူၢ်တဒါနီၤ, တူၢ်တဒါအသုးကလၢၤလၢအိၣ်လၢဆီထံကီၢ်ဆၣ်အီၤဒ်န့ၣ် KNLA PDF ထီၣ်မၤန့ၢ်ဝဲဒၣ်ဖဲလါ September 15 သီ 2024 နံၣ်အနံၤန့ၣ်လံ. ဘၣ်ဆၣ်သနာ်က့ တၢ်ကစီၣ်အဂ့ၢ်အကျိၤအလၢအပှဲၤခီန့ၣ် ကဟးထီၣ်က့ၤဝဲလၢကညီတၢ်ကစီၣ်လၢအဂၤမ့ၢ်ဂ့ၤ သနံလၢအဂၤသ့ၣ်တဖၣ် ကပိာ်ထွဲထီၣ်က့ၤအခံလၢခံတပတီၢ်န့ၣ်လီၤ. ခီဖျိလၢတၢ်ဆဲးကျိးစဲးဒီ တဘၣ်ဂီၢ်ဒံးဘၣ် မူခိၣ်ကလံၤသီၣ်ဂီၤသ့ၣ်တဖၣ်တၢ်အိၣ်သးအဃိန့ၣ် internet သ့ၣ်တဖၣ်တမၤသး ဘၣ်ဘျီးဘၣ်ဒါဘၣ်အဃိန့ၣ်လီၤ. အဃိသတးန့ၣ် တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒ်ကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. ဂီၤနံၤဟါနၤလၢအဂ့ၤခဲလၢာ် တၢ်ဘျုး.